ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်ယိၤဒီးတၢ်ကစီၣ်ပိာ်ထွဲတခါနၤ, ဖဲမနၤန့ၣ် ယတဲဂ့ၤတံၤသကိးသ့ၣ်တဖၣ်လၢထံဃ့ထီတကျိၤ အနီၢ်ကီၢ်န့ၣ်ဒုး တဲဝဲဒၣ်တၢ်ယီၤခါကဲစးထီၣ်လၢလါမတၤဒုလဲၣ် တဲဝဲလါ December ကွၢ်, မ့ၢ်လၢတၢ်ကိၢ်ခါတၢ်ယီၤခါကဲန့ၣ် တထံၣ်တယွၤဘၣ်. ဘၣ်ဆၣ်နာ်က့ဒီး တဲဝဲထံတကျိၤန့ၣ်ဒီး တုၤမ့ၢ်လၢဟီၣ်ခိၣ်ဟူးဝံၤဘျီန့ၣ် ထံဟဲယွၤလီၤဃ့, ထံကျိတကျိၤန့ၣ် တၢ်ကစီၣ်ပိာ်ထွဲဟဲပၢၢ်ထီၣ်အခံနၤဧၢ ပှၤတဂၤ, တၢ်ကစီၣ်တခါန့ၣ် ဟံးန့ၢ်ဝဲဒၣ်လၢ ข่าวสดออนไลน์ အဝဲကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲ นักธรณีชี้ น้ำผุดอุทยานแม่ตะไคร้ คาดเกิดจากแผ่นดินไหว เตือนไม่ควรดื่ม มีกลิ่นคล้ายกำมะถัน น้ำสีแดง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢပှၤလၢ အနၢ်ပၢၢ်ဘၣ်ဃးဒီးဟီၣ်ခိၣ်ဟီၣ်ဒံးသ့ၣ်တဖၣ်အဂ့ၢ်အကျိၤန့ၣ်ဒီး တဲဝဲဒၣ်လၢထံဟဲယွၤထီၣ်တခါအံၤန့ၣ် တယာ်ဝဲဒၣ်ဟဲသးခီဖျိလၢဟီၣ်ခိၣ်ဟူးလီၤ. ဘၣ်ဆၣ်နာ်က့ဒီးန့ၣ်ဒီး ဟ့ၣ်ပလီၢ်ဝဲတဲဝဲဒၣ်ထံအံၤန့ၣ် မၤသးဒ်သိးဒီးအလွဲၢ်န့ၣ်ဂီၤ အလွဲၢ်ဂီၤကယီကယီဝံၤဘျီန့ၣ် အနၢ တၢ်လၢ กำมะถัน န့ၣ် အနၢလၢဘျါအ့ၣ်ဧါ, အနၢတအဲၣ်မုာ်ဘၣ်. တၢ်လၢ กำมะถัน န့ၣ် ဒ်သိးဒီးထံကိ ထံကိအနၢန့ၣ် တၢ်တခါန့ၣ်လီၤ ယိၤကိးဝဲဒၣ်လၢ กลิ่นกำมะถัน အမၤသးကကန့ၣ်တဲဝဲဒၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 3 4 2025 ဖဲမုၢ်ထူၣ် 12 နၣ်ရံၣ် 34 မံးနံးဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါထီၣ် 3 သီ 4 2025 အဝဲဒၣ်ပှၤဘၣ်မူဘၣ်ဒါ လၢအကဲဝဲတၢ်ခိၣ်ဒိၣ်ကတၢၢ်လၢအကွၢ်ထွဲဝဲဒၣ်တၢ်လီၢ်ဖဲန့ၣ်န့ၣ် လၢယိၤပဒိၣ်တကပၤအမံၤလၢ กฤษยาม คงสตรี အဝဲဒၣ် ပာ်ဖျါဝဲဒၣ် လၢတၢ်ကစီၣ်ဟးထီၣ်ဝဲဒၣ်ဖဲ တဲဝဲဒၣ်ထံဃ့ထးတကျိၤန့ၣ် ဖဲဟီၣ်ခိၣ်ဟူးဝံၤန့ၣ်ဒီးထံဟဲယွၤထီၣ်န့ၣ် တၢ်လီၢ်န့ၣ်ကိးဝဲဒၣ်လၢ น้ำตกห้วยหก တဲဝဲဒၣ်ကကန့ၣ် အိၣ်ဝဲဒၣ်လၢ บ้านธิ ลำพูน တၢ်လီၢ်န့ၣ်ကိးဝဲဒၣ်လၢ อุทยานแห่งชาติแม่ตะไคร้ လၢတၢ်လီၢ်ဖဲန့ၣ်န့ၣ် အဃိသတးဒီးန့ၣ်ဒီး အဝဲကွဲးလီၤဝဲဒၣ်အသးဒီးပှၤဘၣ်မူဘၣ်ဒါ လဲၤကွၢ်ဝဲဒၣ်တၢ်အိၣ်သးဖဲတၢ်တနံၤညါအံၤန့ၣ်လီၤ. ဒီးတၢ်ကစီၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ်ကကအံၤ အသုဝဲလဲၤကွၢ်ဝဲဒၣ်န့ၣ်လၢမဟါတနံၤလံဟဲပှၤတဂၤ လဲၤကွဲးလီၤသးဖဲန့ၣ်န့ၣ် ပှၤဘၣ်မူဘၣ်ဒါတဘျုးဒူၣ်ညါ ဟီၣ်လာ်ပှၤဘၣ်မူဘၣ်ဒါသ့ၣ်တဖၣ် သ့ၣ်ပှၢ်ဝၣ်ပှၢ်ပှၤဘၣ်မူဘၣ်ဒါသ့ၣ်တဖၣ် ဝံၤဘျီန့ၣ်ဒီး ပၣ်ဒီးကရူၢ်ခိၣ် ပၣ်ဒီးသဝီသးပှၢ်သ့ၣ်တဖၣ် အသုဝဲသ့ၣ်တဖၣ်လဲၤကွၢ်ဝဲဒၣ် လၢထံဟဲယွၤလီၤတခါအံၤအလီၢ်အကျဲန့ၣ်လီၤ. ဒီးတဲဝဲဒၣ်လဲၤမၤကွၢ်ဝဲဒၣ်န့ၣ်ဒီး ကွၢ်ဝဲဒၣ်တၢ် အဆၢန့ၣ်ဖျါထီၣ်ဝဲဒၣ်ခံခါ တဲဝဲဒၣ်တိခိၣ်တခါန့ၣ် ဒုးမ့ၢ်ဝဲဒၣ်ထံဟဲယွၤလီၤယိယိလီၤ. ထံဟဲယွၤလီၤယိယိအခီပညီန့ၣ်ဒီး မူခိၣ်ကလံၤသီၣ်လီၤဂီၤမ့ၢ်ဂ့ၤ တၢ်မ့ၢ်ကစုန့ၣ်ဒီး ထံန့ၣ်ဒုးယွၤလီၤဒၣ်တၢ်ธรรมดาလီၤ. ဘၣ်ဆၣ်န့ၣ်ဒီး တုၤမ့ၢ်လၢတၢ်မ့ၢ်ယီၤဃ့ထးဘျီန့ၣ် ထံန့ၣ်လီၤသံး အဝဲန့ၣ်ထံဟဲယွၤလီၤအလီၢ်တခါန့ၣ် အယိယိ တၢ်တခါန့ၣ် ဒုးမ့ၢ်ပနၢ်ပၢၢ်သ့လီၤ ခီဖျိလၢ တၢ်မ့ၢ်တကိဒိၣ်ဒိၣ်ဒံးဘၣ်ဒီး ထံန့ၣ်ဒုးအိၣ်ဒံးဒိၣ်ခိၣ်ဒိၣ်ဆံးနီၤ လၢထံခံန့ၣ် လၢအဂၤတခါန့ၣ် တဲဝဲဒၣ်ခံတီၤတတီၤန့ၣ်ဒီး တၢ်တခါန့ၣ် မ့ၢ်ဝဲဒၣ်ထံဟဲယွၤလီၤအလီၢ် တၢ်တခါအံၤန့ၣ် တဲဝဲဒၣ် တၢ်ယီၤခါကကအံၤန့ၣ် ထံတဟဲယွၤလီၤနီတခဲနီတခီၣ်ဘၣ်. မ့ၢ်ဟဲယွၤလီၤန့ၣ် ဟဲယွၤလီၤဝဲဒၣ်လၢ တၢ်စူၤခါလိၤလိၤလီၤ တၢ်စူၤခါတမျိုးလီၤ တဲဝဲဒၣ်. အဃိန့ၣ် တဲဝဲတၢ်ယီၤခါန့ၣ် ထံအဝဲန့ၣ် တဟဲယွၤလီၤနီတဘျီဘၣ် အနံၣ် 60 လံ တဲဝဲဒၣ်. ထံတဟဲယွၤလီၤနီတဘျီဘၣ် တၢ်ယီၤခါန့ၣ် အနံၣ် 60 လံ တဲဝဲ. ဘၣ်ဆၣ်သနာ်က့ဒီး တဲဝဲဒၣ်ဖဲ လါမၤစး 28 သီဟီၣ်ခိၣ်ဟူးဝံၤန့ၣ်လီၤ. တဲဝဲဒၣ်ထံတခါန့ၣ် ဟဲပၢၢ်ထီၣ်ဖးသ့ၣ်ညါ အနံၣ် 60 တဟဲယွၤလီၤဘၣ်န့ၣ် လၢတၢ်ယီၤခါန့ၣ် အအံၤဟဲယွၤလီၤဖဲဟီၣ်ခိၣ်ဟူးဝံၤအဆၢကတီၢ်ခါန့ၣ်လီၤ. အဃိသတးဒီးန့ၣ်ဒီး กฤษยาม ပှၤဘၣ်မူဘၣ်ဒါအခိၣ်တဂၤအံၤန့ၣ်ဒီး အဝဲပာ်ဖျါဝဲတဲဝဲဒၣ်ဟီၣ်ကဝီၤ area ဖဲန့ၣ်န့ၣ်ဒီး ကိးဝဲဒၣ်လၢ ป่าเบญจพรรณ တၢ်လၢป่าเบญจพรรณန့ၣ် ယကတဲဂုာ်သုကကလဲၣ်နၤ မ့ၢ်ဝဲဒၣ်သ့ၣ်ဒိၣ်ဝၣ်ဒိၣ်အလီၢ် တၢ်မ့ၢ်တၢ်ဃီန့ၣ် တမ့ၢ်လၢတၢ်ကစုတၢ်ကၠီၣ် အလီၢ်ထဲန့ၣ်တဘၣ် အိၣ်စ့ၢ်ကီးဒီး ဝၣ်သ့ၣ်တဖၣ် ခဲလၢာ်န့ၣ် တဲဝဲဒၣ် မ့မ့ၢ်လၢအပူၤကွံာ်န့ၣ် ထံန့ၣ် ကဟဲပၢၢ်ထီၣ်ဝဲဒၣ်အလီၢ်န့ၣ် အိၣ်ဝဲဒၣ်လွံၢ်တီၤမး လၢလၢကဆူးလၢလ့ကဆူးဖဲဖဲန့ၣ်န့ၣ် အဃိသတးဒီးန့ၣ်ဒီး အဝဲမၤနီၣ်မၤဃါဝဲဒၣ်ခဲလၢာ်လီၤ. ဒီးတဲဝဲဒၣ်တၢ်လီၢ်ဝဲန့ၣ် အိၣ်ထီၣ်ထီဝဲဒၣ်လီၤထံပီၣ်လဲၣ်ခဲလၢာ်န့ၣ် 869 မ့ၢ် တဲဝဲဒၣ်ကကန့ၣ် ဝံၤဘျီန့ၣ် ပှၤဟီၣ်ခိၣ်ဟီၣ်ဒံးကစၢ်သ့ၣ်တဖၣ်န့ၣ် ဟီၣ်လာ် ကစူးကစၢ်ယိၤကိးဒၣ် นักธรณีวิทยา သ့ၣ်တဖၣ်န့ၣ်မ့ၢ်နီၤ အသုဝဲသ့ၣ်တဖၣ်န့ၣ်ဒီး ပာ်ဖျါထီၣ်ဝဲဒၣ်တၢ်ထံၣ်ကအံၤ တဲဝဲဒၣ်လၢထံလၢအဟဲပၢၢ်ထီၣ် တဘၣ်ခ့တဘၣ်ခါဘၣ်တခါအံၤန့ၣ်ဒုး ဘၣ်ထွဲလိာ်သးဒီးဟီၣ်ခိၣ်ဟူးဖဲအပူၤကွံာ်လီၤတံၢ်န့ၣ်လီၤ. တဲဝဲဒၣ်ကကန့ၣ် ဘၣ်ဆၣ်သနာ်က့ ထံအဝဲအံၤန့ၣ် မ့ၢ်ကယွၤလီၤထီဘိလီၤစိၤဧါ ပတဲတသ့ဘၣ်. မ့တမ့ၢ်ဘၣ်ခီန့ၣ် ကယွၤလီၤတတဲာ်တတီၤဧါ ပတဲတသ့စ့ၢ်ကီးဘၣ်န့ၣ်လီၤ. အဃိသတးန့ၣ် တဲဝဲဒၣ်လီၤလီၤဆဲး ဟ့ၣ်ပလီၢ်ဆိဝဲဒၣ်ပှၤဒူဖိပှၤသဝီဖိဖဲန့ၣ်န့ၣ် တဲဝဲဒၣ်ထံသ့ၣ်တဖၣ်န့ၣ် တကြၢးဘၣ်လၢသုကလဲၤဘျၢၣ်အီၤဒံးဘၣ်. ဘၣ်မနုၤအဃိသတးလဲၣ်, ပကဘၣ်က့ၤမၤကွၢ်ထံသ့ၣ်တဖၣ်အံၤဒံး, မ့ၢ်အိၣ်ဒီးတၢ်စူၢ်တၢ်ပျၢ်တမံၤမံၤစ့ၢ်ကီးဧါ. ဘၣ်မနုၤအဃိသတးလဲၣ် ထံသ့ၣ်တဖၣ်န့ၣ် ဂီၤကယီကယီ ဒီးနၢၤဝဲဒၣ်လၢဘျါအ့ၣ်န့ၣ်လီၤ. နၢၤဒ်သိးယတဲမုၢ်ကီးန့ၣ် ထံကိအနၢၤ အဃိသတးဒီးန့ၣ်ဒီး တဲဝဲဒၣ်ထံန့ၣ်ဒုး နမ့ၢ်ကွၢ်လၢယံၤန့ၣ်ဒုး ဖျါတဂီၤဘၣ်. ဘၣ်ဟဲသးခီဖျိလၢတဲဝဲဒၣ် ထံယွၤလီၤလၢအဖီလာ်န့ၣ်ဒီး ကဲဝဲဒၣ်မဲာ် နကွၢ်ဖျါတဂီၤဘၣ်. ဘၣ်ဆၣ်ဒီးတုၤမ့ၢ်လၢ နမ့ၢ်ဘျၢၣ်ထီၣ်ကွၢ်ဘျီန့ၣ်ဒီး ထံထံန့ၣ် ထံန့ၣ်မၤသးဂီၤကယီကယီန့ၣ်လီၤ. အဃိန့ၣ်ဒီး ဟ့ၣ်ပလီၢ်ဝဲဒၣ်ဒူဖိသဝီဖိတဲဝဲဒၣ် ပကလဲၤမၤကွၢ်ဝံၤမး တၢ်စူၢ်တၢ်ပျၢ်မ့ၢ်တအိၣ်ဘၣ်မးန့ၣ်ဒီး သုမ့ၢ်အီဒီး ပကဟ့ၣ်အခွဲးန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဖဲပှၤလဲၤမၤကွၢ်ဝဲဒၣ်ဆၢကတီၢ်ခါန့ၣ်ဒီး တဝံၤတတဲာ်ဒံးဘၣ်. ဘၣ်ဆၣ်နာ်က့ၤဒီး တဲဝဲဒၣ်ဟဲသးခီဖျိလၢ လီၤဒီးသီၣ်ထီၣ်သဲထီၣ် ဒ်သိးဒီးလီၤကဖျးတၢ်ကလံၤတဟဲဆူၣ်ထီၣ် အဃိသတးန့ၣ် ပှၤလၢအလဲၤမၤကွၢ်တၢ်သ့ၣ်တဖၣ်ဘၣ်ယိၣ်ဝဲဒၣ်လၢကလံၤမုၢ်ကလီၤ အဃိ အသုဝဲသ့ၣ်တဖၣ်ဂုၤကဒါက့ၤအခံ ဟဲက့ၤကဒါက့ၤဝဲဒၣ်လၢလီၢ်လၢကျဲန့ၣ်လီၤ. မ့မ့ၢ်လၢထံန့ၣ် ဒ်သိးယတဲန့ၣ်လီၤ. အသုဝဲသ့ၣ်တဖၣ်န့ၣ်ဒီး ဟဲက့ၤကၠီၤ ဒ်သိးဒီးကမၤကွၢ်ကဒီးဝဲဒၣ်ဆူမဲာ်ညါတပတီၢ်န့ၣ်လီၤ. အဃိန့ၣ်ဒီး လီၤလီၤဆဲးခဲခါအံၤန့ၣ်ဒုး တဟ့ၣ်ဝဲဒၣ်အခွဲးလၢပှၤသဝီဖိသ့ၣ်တဖၣ်န့ၣ် ကအီထံသ့ၣ်တဖၣ်န့ၣ်ဒံးဘၣ်. အဃိသတး တဲဝဲဒၣ် တၢ်လီၢ်အဝဲန့ၣ် ကစးထီၣ်ပံးဝဲဒၣ် တဲဝဲဒၣ်လၢ จะมีการประกาศปิดป่าจนถึงวันที่ 30 เมษา ประกาศปิดป่าจนถึงวันที่ 30 เมษา အဝဲကပံးဃာ်ဝဲဒၣ်တၢ်လီၢ်ဝဲန့ၣ် တုၤဝဲဒၣ်လၢလါအ့ဖြ့ၣ် အသီ 30 အဃိသတးဒီးန့ၣ်ဒီး ပှၤလၢမ့ၢ်အဲၣ်ဒိးသ့ၣ်ညါ တၢ်ဂ့ၢ်တၢ်ကျိၤသ့ၣ်တဖၣ် မ့ၢ်ပှၤကပံးဆံးယံာ်လဲၣ် ပှၤကအိးထီၣ်ဆံးလဲၣ် သုဆဲးကျိးဘၣ် ပှၤဘၣ်မူဘၣ်ဒါ ကိးဝဲဒၣ် อุทยานแห่งชาติแม่ตะไคร้ သ့ထီဘိန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် ထံယွၤ ထံဃ့ထီတဘိအကစီၣ် လၢယဟံးန့ၢ်ဒီးယဟဲတဲဂုၤကဒီးတံၤသကိးသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ဖဲမဟါယတဲလီၤန့ၣ်ဒီး တံၤသကိးလၢ Facebook ပူၤတဂၤက့ၤ အဝဲတဲဝဲဒၣ်တၢ်ကဲထီၣ်သးဒ်န့ၣ်န့ၣ် လၢသုးက့ယဲၢ်အိၣ်တဘျီက့ၤ တဲဝဲဒၣ် ဖဲဟီၣ်ခိၣ်ဟူးဝံၤန့ၣ်ဒီး ထံတကျိန့ၣ် ယွၤမုာ်မုာ်တမုာ်မုာ်တဲဝဲ, မ့ၢ်တုၤလၢဟီၣ်ခိၣ်ဟူးဝံၤဘျီန့ၣ် မၤသးဒ်သိးလၢထံတကျိန့ၣ် အဝဲဟဲယွၤဆူၣ်ထီၣ်ဒၣ် အဃိသတးန့ၣ်ဒီး တဲဝဲဒၣ် တၢ်ဝဲန့ၣ် အကဲထီၣ်အသးလၢန့ၣ်န့ၣ်အိၣ်က့ၤ တဲဝဲဒၣ်ဒ်န့ၣ်, တမံၤဂ့ၤတလါဂ့ၤဒီး ပကဘၣ်ကွၢ်ကဒီး ဒီးမ့မ့ၢ်ဘၣ်တဲလၢတၢ်ဆိၣ်ဂ့ၤဒုးတၢ်ဆိၣ်ဂ့ၤလီၤ. တၢ်ထံအိၣ်မ့ၢ်ဟဲယွၤလီၤန့ၣ်ဒုးတၢ်ဂ့ၤလီၤ. ဘၣ်မနုၤအဃိသတးလဲၣ် ပှၤမၤသံပှၤမၤဃုာ်အါဘျီထံလီၤသံးလီၤသံးလီၤသံးလၢာ်ဒီး အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢဟံးန့ၢ်ဒီးပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိဘၣ်ယဲထဲအံၤလီၤ. တၢ်ဘျုး.